မ့ၢ်တနံၤအံၤန့ၣ် ပကွဲမုာ်ဝဲဒၣ် အဝဲဒၣ် ပသုးက့ခိၣ် လၢသုးက့လွံၢ်နီၤ, ဒီးပအဲၣ်ဒိးသ့ၣ်ညါဘၣ်ဃးလၢသုးက့လွံၢ် တၢ်ဟူးတၢ်ဂဲၤခဲအံၤ ပသ့ၣ်ညါဘၣ်ဝဲဒၣ်လၢသုးက့လွံၢ်တကပၤနာ်ဂ့ၤန့ၣ် အဝဲစးထီၣ်ခးဝဲဒၣ်ဒုၣ်ဒါကယီကယီလံ, ဒီးဟူးဂဲၤဝဲထီၣ်လံဝဲမ့ၢ်နီၤ. နာ်က့ဒုးန့ၣ် သုးက့ခိၣ်န့ၣ် တၢ်ဖျဲးဝဲကဲလဲၣ်ဒုး ပတသ့ၣ်ညါဘၣ်. အဃိန့ၣ် ကတဲဒုးသ့ၣ်ညါပှၤဘၣ်ဃးလၢတၢ်ဟူးတၢ်ဂဲၤတဘျီညါကသ့ဧါ. တၢ်ဟူးတၢ်ဂဲၤဒုး ပအိၣ်ဆၢထၢၣ်ဒ်ဒီးပသုးမုၢ်ဒိၣ်ဝဲၤလီၢ်ခိၣ်သ့ၣ် အတၢ်ပာ်ပျံၤပှၤတဂၤန့ၣ်, မ့ၢ်အဝဲန့ၣ် စစ်ရေးလမ်းစဉ် တိုက်ပွဲလမ်းညွှန်န့ၣ် ပအိၣ်ဆၢထၢၣ်ဒၣ်ဒ်သိး ပသုးမုၢ်ဒိၣ်ဝဲၤလီၢ်ခိၣ်သ့ၣ်ပာ်လၢန့ၣ်ဒီး ပှၤတၢ်မၤအကျိၤအကျဲအီၤသ့ၣ်န့ၣ်လီၤ. အဃိဒီးမ့ၢ်ဘၣ်ဃးလၢဒုးယၤတကပၤန့ၣ် ပပာ်လီၤပတၢ်ရဲၣ်တၢ်ကျဲၤဘၣ်ဆၣ်န့ၣ် ပဘၣ်ပလီၢ်က့ၤပသးလၢပတၢ်ဘံၣ်တၢ်ဘၢလီၤ. အဃိန့ၣ် ပမ့ၢ်ဟးရၤလီၤ ပမၤအဒ်အံၤဒ်အံၤ ပဒုးဒ်အံၤ ပခိးခးအဒ်အံၤန့ၣ် တလီၤဆီဒီးပတလဲဒီးပခံဒီး တလီၤဆီဒီးပဟ့ၣ်ဒုၣ်ဒါအတၢ်ကစီၣ်ဘၣ်. အဃိန့ၣ် ပဘၣ်ပလီၢ်ပဒီသးလီၤ. အဝဲတုၤလၢပတဲလိာ်သး တုၤလၢပဂီၤဖျါလံန့ၣ် အဝဲသ့ၣ်န့ၣ် အဝဲန့ၣ်ဖီၣ်ဂၤပတၢ်ရဲၣ်တၢ်ကျဲၤခဲလၢာ် ဖီၣ်ဂၤပတၢ်စံးတၢ်ကတိၤခဲလၢာ်လီၤ. အဝဲသ့ၣ်န့ၣ် အအံးထဲၣ်ယဲၢ်ဂ့ၤဒိၣ်မး ပှၤပလီၢ်သးအခါန့ၣ် တမံၤခါန့ၣ် ပဝဲပသုးက့လွံၢ်ပအိၣ်ဆၢထၢၣ် ဒီးပတၢ်ဟူးတၢ်ဂဲၤခီဒုဒီး ပလဲၤဒုဒီး ပသုးမုၢ်ဒိၣ်ဝဲၤလီၢ်ခိၣ်သ့ၣ်ပာ်လီၤန့ၢ်ပှၤတၢ်မၤအကျိၤအကျဲအသိးန့ၣ်လီၤ. ခဲအံၤ PGM န့ၣ် အလီၤတဲာ်လၢ ထံဖိကီၢ်ဖိတၢ်ဒီသဒၢအသုးန့ၣ် သနာ်က့ဒီးပဖီၣ်လိာ်သကိးစုလၢတၢ်နၢ်ပၢၢ်လိာ်ပသးလီၤ. အဃိန့ၣ် တဘျီဘျီပဘၣ်ပလီၢ်ပသးလၢအဝဲန့ၣ် လါပူၤကွံာ် ရှစ်လေးလုံး အရေးအခင်း န့ၣ် ပှၤရၢန့ၣ်ဟဲထီၣ်တဘျီခါန့ၣ် အဲၣ်ဒိးကဲသရၣ်လၢပဖီကရီကယဲၢ်မ့ၢ်ပဟီၣ်ကဝီၤကရၢန့ၣ် အဝဲသ့ၣ်အဲၣ်ဒိးလွှမ်းမိုးဝဲခဲလၢာ်လီၤ. အဃိန့ၣ် ပဝဲနာ်က့ပဘၣ်ပလီၢ်သးလီၤ. လၢတၢ်ပြူထီၣ်ကဒဲကၤန့ၣ် ပဝဲန့ၣ်ပအိၣ်သကိးဆိလီၤ. ပဘၣ်ပလီၢ်တၢ်တခါ ခဲအံၤပဘၣ်ပလီၢ်သးလၢတၢ်ဆူးတၢ်ဆါ ပကဘၣ်ဒီသဒၢခံခါတခါ ပှၤကရၢန့ၣ်မ့ၢ်ဟဲန့ၣ် ဒုၣ်ဒါန့ၣ် ကမျီထွဲဝဲဒီးအပှၤပာ်ထွဲလၢအဝဲသ့ၣ်အသိးအကျါ သၢခါတခါန့ၣ် ပှၤကရၢမ့ၢ်ဟဲန့ၣ် အဲၣ်ဒိးကဲသရၣ်လၢပဖီခိၣ်လီၤ. အဃိန့ၣ် ပကဘၣ်ပာ်လီၤပတၢ်ရဲၣ်တၢ်ကျဲၤလီၤတံၢ်လီၤဆဲး လၢဒုးယၤအပူၤန့ၣ် ဒီးကယဲၢ်မ့ၢ်ပှၤဟီၣ်ကဝီၤပတၢ်ဘံၣ်တၢ်ဘၢအလီၢ်ဒီး ပကဘၣ်ပလီၢ်ပဒီပသးလီၤမး. ပသုတဆွံနုာ်ဝဲသ့ၣ်အါတဂ့ၤဘၣ်မနုၤန့ၣ် ပဘၣ်ပလီၢ်သးလၢအဝဲသ့ၣ်အသိးအကျါန့ၣ် ဒုၣ်ဒါမျီထွဲဒီးအပှၤန့ၣ်ပာ်ထွဲ ပဘၣ်ပလီၢ်သးတဘျီဘျီန့ၣ် ခီဖျိဒုၣ်ဒါ သူၣ်ထံထွဲဒီးပှၤပာ်ထွဲလၢအဝဲသ့ၣ်အသိးအကျါ တၢ်ဖိတၢ်လံၤလၢ ဒုၣ်ဒါမၤန့ၢ်က့ၤအါမး တၢ်ဖံးတၢ်မၤ တၢ်ကူၣ်ထီၣ်ဖး ရဲၣ်တၢ်ကျဲၤအါမးန့ၣ် ပဘၣ်ပလီၢ်ပဒီပသးလီၤန့ၣ် ဒီးပာ်ဖျါဝဲန့ၣ်လီၤ. မ့ၢ်လၢမၤကၤ ပနၢ်ဟူဘၣ်ဝဲလၢအဝဲဒၣ်တၢ်ခးလိာ်သးဟဲအိၣ်ထီၣ်တခါန့ၣ် အကဲဝဲဒၣ်လၢ အဝဲကညီတၢ်ထူၣ်ဖျဲးသုးမုၢ်ဒိၣ်လၢသုးက့လွံၢ်တကပၤ, ဒီးအဝဲဒၣ်လၢတၢ်ဘၣ်ဒိဘၣ်ထံးတၢ်သံ အဝဲတၢ်သံတၢ်ပှၢ်အိၣ်ထီၣ်ယၤ တၢ်ဒုးတၢ်ယၤန့ၣ်အိၣ်ယၤယၤ အဝဲန့ၣ်ပှၤလၢဒ်ဒီးပသးအိၣ်ဃာ်ပတၢ်အိၣ်ဖှိၣ် လၢပလဲၤအိၣ်ဖှိၣ်တ့ၢ်လံလၢအဝဲန့ၣ် သုးက့ယဲၢ်န့ၣ် သုးက့ကိးဘ့ၣ်ဒဲးကဘၣ်ဃုထၢပာ်လီၤဝဲပှၤဘၣ်မူဘၣ်ဒါလီၤလီၤဆီဆီလၢတၢ်အိၣ်အသးတခါအဖီခိၣ် လၢကဘၣ်တီခိၣ်ရိၣ်မဲ အိၣ်ဒၣ်တၢ်ဒုးတၢ်ယၤအဂီၢ်န့ၣ်လီၤ. ဒီးသုးက့ကိးဘ့ၣ်ဒဲးန့ၣ် တၢ်န့ၣ်ဒ်ဃုထၢ တၢ်နဲၣ်လီၤပှၤလၢပှၤဃုထၢခိၣ်နၢ်လီၤလီၤဆီဆီ ပှၤဘၣ်မူဘၣ်ဒါ ပဝဲပဃုထၢစ့ၢ်ကီး ပပှၤဘၣ်မူဘၣ်ဒါလီၤဆီဆီလၢကတီခိၣ်ရိၣ်မဲတၢ်မၤဝံၤလီၤ. အဃိန့ၣ် လၢဒုးယၤတကပၤန့ၣ် ကဘၣ်တီခိၣ်ရိၣ်မဲဝဲဒၣ်န့ၣ်လီၤ. အဃိန့ၣ် PDF သနာ်က့ အတၢ်ဒုးတၢ်ယၤန့ၣ် အတၢ်ပညိၣ်ကွၢ်စိ မ့ၢ်ဒၣ်ဒုၣ်ဒါတဂၤဃီလီၤ, ပယီၤဒုးမ့ၢ်ဒၣ်တဂၤဃီလီၤ. အဃိသတးဒီး လၢပကဘၣ်မၤသကိးတၢ် လၢတၢ်နၢ်ပၢၢ်လိာ်သးန့ၣ် ပအိၣ်ဒီးပတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလီၤမး. မ့ၢ်မ့ၢ်နီၤ အဝဲဒၣ်ပနၢ်ဟူဘၣ်ဝဲဒၣ်လၢတၢ်ဂ့ၢ်ကီဟဲကဲထီၣ်သးလၢသုးက့လွံၢ်လၢ အဝဲဒၣ်သုးခိၣ်အဲၣ်ခွံတၢ်ဂ့ၢ်တခါန့ၣ်အဖီခိၣ်အီၤဒ်န့ၣ် အတမ့ၢ်သ့ၣ်ညါတၢ်ဂ့ၢ်တၢ်ကျိၤဒီး သုတၢ်တဲသကိးအိၣ်ဒ်လဲၣ်ဒီး သုမၤဒ်လဲၣ်ဒီး နကတဲဒုးသ့ၣ်ညါဝဲဒၣ်ထံဖိကီၢ်ဖိကမျၢၢ်တစဲးဘၣ်မကျၢ ပှၤ ကဲဒ်န့ၣ် လၢန့ၣ်တကပၤဒုးတဲဝဲလံမ့ၢ်နီၤ လၢတကပၤဒုးဒီး ပအဲၣ်ဒိးလၢ ကစဲးဘှါထီၣ်ကဲသိးဝဲနၢ်ပၢၢ်ကစဲးအါထီၣ်အဂီၢ်န့ၣ် နတဲဒုးသ့ၣ်ညါအါထီၣ်ပှၤကသ့ဧါ. သုးခိၣ်အဲၣ်ခွံတၢ်ဂ့ၢ်ခီဒ်န့ၣ် တၢ်ဟဲကရၢကရိထီၣ်ခါန့ၣ် သုးကျိၤနၢၤဒါမး, ဟဲကရၢကရိထီၣ်ခါန့ၣ် သုးကျိၤနၢၤဒါမးဒီး လၢတၢ်ဟ့ၣ်လီၤအဝဲဒၣ်မူဒါလၢသုးရ့ၣ်ခိၣ် သုးရ့ၣ်လီၤဆီအဂုၤသး သုးရ့ၣ်လီၤဆီအဃိန့ၣ် ပဝဲပတသ့ၣ်ညါဘၣ်. ခီမ့ၢ်တမ့ၢ်ဟ့ၣ်လီၤပှၤတဂၤဂၤမူဒါန့ၣ် ကဘၣ်ညံၤဆိဝဲဒၣ်သုးက့ခိၣ်နၢ်မး, ကီၢ်ရ့ၣ်ခိၣ်နၢ်မး, ပှၤဝဲန့ၣ်အတၢ်သကဲးပဝးအိၣ်ဒ်လဲၣ်, ပှၤဝဲန့ၣ်နီၢ်ကၠီနီၢ်ခါအသမိုင်းအိၣ်ဒ်လဲၣ် ပကဘၣ်ဃုသ့ၣ်ညါလီၤတံၢ်လီၤဆဲး, ဝံၤမးဒီးကြၢးတကြၢး ပကဘၣ်ဟ့ၣ်လီၤမူဒါဒ်လဲၣ်ဒ်လဲၣ်, အဝဲန့ၣ် ဝံၤမးဒီးတၢ်မ့ၢ်တူၢ်လိာ်အီၤ ဝံၤမးဒီးအန့ၣ် ပမ့ၢ်ဟ့ၣ်လီၤမူဒါကမ့ၢ်တၢ်ဂ့ၤ, အဝဲန့ၣ် ခီဖျိအဝဲအသမိုင်းကြောင်းခါန့ၣ် ပှၤအါဂၤသ့ၣ်ညါအဃိန့ၣ် ပှၤထံဖိကီၢ်ဖိသ့ၣ်တဖၣ်မ့ၢ်ဖုးသံပျီၢ်ဂီၤလၢပတၢ်ကရၢကရိတၢ်ဟ့ၣ်လီၤမူဒါန့ၣ်လီၤ. သနာ်က့ သးဝးခးန့ၣ် တသ့ၣ်ညါဘၣ်, ဖဲပသုးက့လွံၢ်အီၤ ပတသ့ၣ်ညါဘၣ်, အဝဲအတၢ်ကရၢကရိန့ၣ် အသုးထးယိာ်ဖဲလဲၣ်, အဝဲအကစၢ်နီၣ်ဂံၢ်ကိးဘ့ၣ်န့ၣ် ဘၣ်အိၣ်ဖဲလဲၣ်ဖဲလဲၣ်န့ၣ် ပတသ့ၣ်ညါဘၣ်. အဝဲပှၤတဒူၣ်န့ၣ် အဝဲဒ်ဟးဂူာ်ကရၢကရိဝဲသုးလီၢ်လံၤလၢတပိာ်ခိၣ်ပိာ်ကျဲလၢဟးစံၣ်ဖျိးကရၢန့ၣ်, အဝဲဒီးကိးက့ၤဝဲပှၤကရၢန့ၣ်, ဒီးတမံၤတမံၤဟးစံၣ်ညါလီၤဝဲဒၣ်လၢ သုးက့လွံၢ်ဟံးန့ၢ်အကျိ ပတဟံးန့ၢ်အကျိနီတခိၣ်ဘၣ်ပှၤန့ၣ်, အဂုၤရၤလီၤလၢ social media ပူၤန့ၣ်, ကျိလၢအဝဲသ့ၣ်သူဝဲခဲအံၤန့ၣ် လၢအပူၤ 97 န့ၣ်, ပှၤထံဖိကီၢ်ပှၤသုးမုၢ်သံၣ်ဘိန့ၣ် စံၣ်လီၤဆူယိၤကီၢ် ခူၣ်လီၤဘျၢလီၤဂာ်ကျိလၢထံဆၢကီၢ်ဆၢကရၢန့ၣ်, အဝဲသ့ၣ်လဲၤထုးဒီးကျိန့ၣ် မ့ၢ်ဒၣ်သုးက့လွံၢ်အတၢ်စုကဝဲၤလီၤ. ဖဲပတတဲဘၣ် မ့ၢ်ဒုးဒုၣ်ဒါန့ၣ်ကဒုးဒၣ်ဝဲ, ပကဲလီၤ သနာ်က့ဒီး အဝဲန့ၣ် မ့ၢ်ဒုးဒုၣ်ဒါဒီး အဝဲန့ၣ်ပဆီၣ်ထွဲသ့လီၤ. တဒုးဒုၣ်ဒါဘၣ်ဒီး ဟဲက့ၤဃုက့ၤတၢ်အ့ၣ်လိာ်ဒီးပှၤခါန့ၣ် တမ့ၢ်တၢ်ဂ့ၤဘၣ်မး အဝဲန့ၣ်, အဝဲန့ၣ် ဘၣ်လၢပပှၤပလီၢ်ပသးတခါလၢ ပတၢ်ဆီၣ်ထွဲန့ၣ် သုတကဲဒၣ်တၢ်စူၢ်တၢ်ပျၢ်လၢပတၢ်ကရၢကရိအပူၤတဂ့ၤအဂီၢ်န့ၣ် ပပှၤပလီၢ်သးတခါန့ၣ် မ့တမ့ၢ်ဘၣ်န့ၣ် မ့ၢ်ကဲထီၣ်က့ၤတၢ်စူၢ်တၢ်ပျၢ်လၢပတၢ်ကရၢကရိပူၤဃီဒီး အဝဲန့ၣ်နမၤဘၣ်က့ၤတၢ်ကီမး အဝဲန့ၣ် ပဝဲဒၣ် ပတပာ်အီၤလၢတၢ်နီတမံၤဘၣ်, ပမ့ၢ်ဒၣ်ပဖိပလံၤဒီး အဝဲဖဲအဝဲသ့ၣ်အတၢ်ဆိကမိၣ်ဆိကမးတတုၤထီၣ်ဘၣ်ဒံးဘၣ်အခီဒီး ပဝံသးစူၤလီၤ. တဘျီန့ၣ် အဝဲကိးယၤလၢဖိ, ကိးယၤလၢဖိဒီးယတဲအီၤ, ဟဲက့ၤမၤသကိးက့ၤတၢ်ဒီးပှၤမး, နမ့ၢ်အဲၣ်ဒိးကဲထီၣ်တၢ်, နမ့ၢ်အဲၣ်ဒိးကဲထီၣ်က့ၤအဝဲန့ၣ် တၢ်ဆါထီၣ်က့ၤသုးက့လွံၢ်သးသးန့ၣ် ယကပာ်က့ၤနၤလၢသုးက့လွံၢ် ဒီးယၤကရူၢ်ဂံၢ်ဘါတခါ, ဒီးပကဒုးသကိးဒုၣ်ဒါ, အါဒဲသဲမၤတကဲဘၣ်တဲဝဲဒၣ်, သဲကနၣ်ဒီးသုးကျိၤနဒါမ့ၢ်အကလုၢ်, ဒီးသဲကနၣ်ဒီးဖုဘီအကလုၢ်လီၤ. ဒီးယသံကွၢ်ဖုဘီ, ဖုဘီတဲန့ၢ်ယၤန့ၣ် သဲတသ့ၣ်ညါဘၣ်, ပှၤလဲၤလီၤဆူနအိၣ်န့ၣ် တဲဝဲဒၣ်, မ့ၢ်ဘၣ်လၢသုးဂ့ၢ်ဝီဒုးယၤတၢ်ရဲၣ်တၢ်ကျဲၤခဲလၢာ်န့ၣ် လဲၤပူၤနၤတသ့ဘၣ်, ဖုဘီန့ၣ်တဲယၤ, ဒီးလၢကမၤဝဲယၤန့ၣ် ယတယာ်က့ၤတဘၣ်ဘၣ်, အဃိန့ၣ် ဖုဘီခါန့ၣ် လၢလီၢ်ခၢၣ်သးမ့ၢ်ဂ့ၤ သးဝးခးမ့ၢ်ဂ့ၤ မ့ၢ်လဲၤလီၤဆူနအိၣ်န့ၣ် မ့ၢ်ဘၣ်ကလၢဒုးယၤတကပၤန့ၣ် လဲၤပူၤနၤတသ့ဘၣ်, ကဘၣ်ဃ့တၢ်ကူၣ်တၢ်ကၢ်လၢနၤ, ကဘၣ်ဃ့တၢ်ပျဲတၢ်ဟ့ၣ် တၢ်ပျဲတၢ်ခွဲးလၢနၤဝံၤမးဒီးမၤဝဲသ့လီၤ တဲဝဲ. အဃိန့ၣ် နဖုနဒါန့ၣ် အခီၣ်ထံးန့ၣ် ယတဲပမၤသကိးသ့မးလဲၣ် ကနၣ်ကၠိယၤမး, သနာ်က့လၢဟဲကရၢကရိဒီး ကီၢ်လၤဖိကီၢ်ယတသ့ၣ်ညါဘၣ်မး. အဃိန့ၣ် ပဝဲဒ်ယသးကညီၤအီၤလီၤ, ဘၣ်မနုၤယပာ်ဂံၢ်ပာ်ဘါ အဝဲမ့ၢ်ယခိၣ်ယနၢ်သုးခိၣ်ဖးဒိၣ်ဖုဘိၣ်မၠးအဖိခွါဒီးယအဲၣ်အီၤလီၤ. အန့ၣ်ကနၣ်ကၠိလိာ်သး ပကဆီၣ်ထွဲလိာ်သးယၤခီယၤခီဒီး အဝဲကရၢကရိလၢတၢ်ပလၢ်ယတယာ်ကတဘၣ်ဘၣ်အဃိန့ၣ် အဝဲပဘၣ်လူၤထဲက့ၤတၢ်သ့သ့ဘၣ်ဘၣ်လီၤမး တၢ်န့ၣ် ဒ်လဲၣ်ဂ့ၤဒ်ပတပာ်ဒ့ၣ်ပာ်ကမၣ်လိာ်သးမး တၢ်ဖံးတၢ်မၤတခါဂ့ၤတခါန့ၣ် လဲၤတလံာ်တပျၢ်န့ၢ်ပှၤအိၣ်လီၤမး, လိၣ်ဒၣ်လၢ ပသ့ထံၣ်လီၤက့ၤပတၢ်ဂံၢ်စၢ်ဘါစၢ်ဒီးတၢ်သ့ဘှီလိာ်သးလီၤမး, ပမၤတၢ်န့ၣ် ပတၢ်ဂံၢ်ဆူၣ်ဘါဆူၣ်အိၣ် ပတၢ်ဂံၢ်စၢ်ဘါစၢ်အိၣ်, အဃိန့ၣ် တၢ်ဂံၢ်စၢ်ဘါစၢ်လီၤ ပတၢ်ကရၢကရိပူၤ ပကဘၣ်သ့ဘှီလီၤက့ၤပသး တၢ်ဂံၢ်ဆူၣ်ဘါဆူၣ်ပဘၣ်ဟံးဃာ်ဂုာ်ကျဲးအီၤဒီး တီခိၣ်ရိၣ်မဲတၢ်ဆူညါအဂီၢ်န့ၣ် အဝဲန့ၣ်မ့ၢ်ဒၣ် ပှၤပာ်လီၤန့ၢ်ပှၤခိၣ်နၢ် ပာ်လီၤန့ၢ်ပှၤတၢ်မၤအကျိၤအကျဲဒီး အားနည်းချက်ကို ပြုပြင် အားသာချက်ကို ဆုပ်ကိုင် တဲဝဲဒၣ်. အဃိန့ၣ် ပတၢ်ပဖံးပမၤတၢ်ညါ တၢ်ဂံၢ်စၢ်ဘါစၢ်အိၣ် တၢ်ဂံၢ်ဆူၣ်ဘါဆူၣ် တၢ်ဂံၢ်ဆူၣ်ဘါဆူၣ်အိၣ်, အဃိသတး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်သုးအဲၣ်ခွံတဂၤအဂ့ၢ်အကျိၤယပာ်ဖျါန့ၣ် အဝဲအသုးထဲပလဲၣ်တသ့ၣ်ညါဘၣ်, အပှၤနအိၣ်ဆံးအါပတသ့ၣ်ညါဘၣ်, အလီရိအိၣ်တသ့ၣ်ညါဘၣ်, အကစၢ်နီၣ်ဂံၢ်အိၣ်အတအိၣ်ယတဘၣ်ဘၣ်, အဝဲတၢ်န့ၣ် ထဲပာ်ဖျါလၢ အဝဲသရီပူၤဒီး ဃ့တၢ်မၤစၢၤလၢကီၢ်ချၢလီၤ. ဖျါဘၣ်ယၤ ဃ့တၢ်မၤစၢၤလၢကီၢ်ချၢ ပမ့ၢ်တဲန့ၣ် မ့ၢ်ပမ့ၢ်တဲန့ၣ် ဟဲလၢပူၤကွံာ် ပှၤတဲလၢအဒိတမျၢ်တၢ် အခဲအံၤကဒိတမျၢ်က့ၤဒီး ပပှၤကညီဖိလၢကီၢ်ချၢ ပဘၣ်ပလီၢ်သး, အဝဲန့ၣ် တၢ်မၤစၢၤမတၤန့ၣ် တဲဝဲဒၣ်တၢ်မၤစၢၤန့ၢ်ဝဲဒၣ်ခံကလီၢ်, ဝ့ၢ်ကျိန့ၣ်ပှံၤခိၣ်ပှံၤခိၣ်, ဒီးရၤလီၤဝဲလၢ social media ဝဲတၢ်ဝဲန့ၣ် တဂီၤဆီဒီး ပဟ့ၣ်ဒုၣ်ဒါတပဂ့ၢ်ပကျိၤ ပဟ့ၣ်ဒုၣ်ဒါပတၢ်ဖံးတၢ်မၤအကျိၤအကျဲဘၣ်တၢ်န့ၣ်, အဃိပဘၣ်ပလီၢ်သးလီၤတၢ်ဝဲန့ၣ်, အဝဲယယပာ် ယတပာ်အီၤလၢယဒုၣ်ဒါဘၣ်, ပာ်အီၤလၢယဖိယလံၤဒီး ဖဲအဝဲဆိကမိၣ်ဝဲတတုၤတထီၣ်ဘၣ်ဒံးဘၣ်ခါဒီး မၤပာ်စၢၤဒၣ်ဝဲ, မ့ၢ်တဘျီလၢ ဆိကမိၣ်ဝဲမ့ၢ်တုၤမ့ၢ်ထီၣ်ဘၣ်ဒီး မ့ၢ်ဟဲက့ၤပာ်ဖှိၣ်က့ၤသးဒီးပှၤအဆံးမ့ၢ်ယွဲလီၤ ပတူၢ်လိာ်သ့လီၤ. တၢ်ရဲၣ်တၢ်ကျဲၤခါဆူညါမး လၢအဝဲဒၣ်လၢသုးခိၣ်အဲၣ်ခွံအီၤန့ၣ် သုအိၣ်ဒီးတၢ်ထံၣ်လိာ်အိၣ်သကိးလၢတၢ်ကရဲၣ်ကျဲၤဘၣ်က့ၤအီၤဒီးတၢ်ဆဲးကျိးဆဲးကျိးလၢကမၤဂ့ၤထီၣ်ဝဲဒၣ် အဝဲတၢ်ဖံးတၢ်မၤမ့ၢ်နီၤ. အဝဲဒၣ်ဘၣ်မနုၤလဲၣ်န့ၣ် လၢလီၤစဲးခဲန့ၣ် ပပာ်ကလုၢ်အီၤဒီး ပမ့ၢ်အိၣ်ဝဲဒၣ်လၢနီၣ်တယၢ်တဘ့ၣ်ဃီအဖီလာ် လၢသုးမုၢ်ဒိၣ်တၢ်ပၢတၢ်ပြးတခါအဖီလာ်အဖီခိၣ်န့ၣ် ကဂ့ၤဒိၣ်ဝဲမ့ၢ်နီၤ. အဃိန့ၣ် လၢတၢ်ထံၣ်လိာ်အိၣ်သကိးလၢအီၤဒ်န့ၣ် အဝဲတၢ်ဆဲးကျိးဆဲးကျိးန့ၣ်ကစီဒီစ့ၢ်ကီးလၢအီၤန့ၣ် တၢ်ဆဲးကျိးဆဲးကျိးတအိၣ်ဘၣ်, တဟဲက့ၤယၤတဟဲက့ၤကနၣ်ခိၣ်ဝဲဘၣ်, လီၤမၢ်ဆူလဲၣ်ပတသ့ၣ်ညါဘၣ်, အိၣ်ဆူလဲၣ်ပတသ့ၣ်ညါဘၣ်. ကဘၣ်ဆဲးကျိးမ့ၢ်ပာ်လီၤသးလၢပကမၤလၢပပှၤကလုာ်အဝဲန့ၣ် ကဘၣ်ဟဲက့ၤလူၤဆဲးကျိးဆဲးကျိးက့ၤဒီး ပကမၤသကိးတၢ်မ့ၢ် ကကဲထီၣ်တၢ်ဂံၢ်တၢ်ဘါဖးဒိၣ်တခါလၢ ပတၢ်ကရၢကရိအပူၤမ့ၢ် ပတၢ်ကရၢကရိခီဖျိပမၤဒီတကလုာ်ညါန့ၣ် က့ ပမၤဒီးမဟာမိတ် ပမၤဒီးကလုာ်ဒူၣ်သန့ ဘူးပကဆဲးကွဲးဒူၣ် ဘူးပကဆဲးကွဲးညါဒီး ပကမၤဝဲတဒူၣ်ဖိတကရၢဖိန့ၣ် တမ့ၢ်တၢ်ညီဘၣ်. အပလီၢ်သးဝဲန့ၣ် မ့ၢ်လၢလီၢ်ခံကတၢၢ်အီၤဒ်န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါ နပှၤသုးမုၢ်သံၣ်ဘိ နပှၤထံဖိကီၢ်ဖိလၢကီၢ်ပူၤကီၢ်ချၢတၢ်အိၣ်တမံၤမံၤဒၣ် အိၣ်ဒၣ်ပပှၤလၢကညီ ပပှၤလၢထံဖိကီၢ်ဖိကီၢ်ပူၤကီၢ်ချၢန့ၣ် တၢ်မၤတခါဂ့ၤတခါန့ၣ် မၤမၢလီၤတံၢ်မး, ပနၢ်ဟူတၢဒီးပတဲတၢ် ပနၢ်ဟူတၢဒီးပတဲတၢ် နထံတမ့ၢ်ယါန့ၣ်တဂ့ၤ, နၢ်ဟူတၢ်ဂ့ၢ်တၢ်ကျိၤ မၤလီၤတံၢ်က့ၤတၢ်ဂ့ၢ်တၢ်ကျိၤဝဲန့ၣ်လီၤတံၢ်လီၤဆဲး, မ့တမ့ၢ်ဘၣ် တၢ်ကစီၣ်လၢပနၢ်ဟူတဘျီဃီဒီး ပတမၤလီၤတံၢ်လီၤဆဲးဘၣ်ဒီး ပရၤလီၤဆူ social media ဝဲန့ၣ် ဘၣ်ဒိက့ၤဝဲဒၣ် တၢ်ကရၢကရိတၢ်တခါညါ အသဝဲသ့ၣ်အလၤကပီၤလီၤမး, ပကဘၣ်မၤလီၤတံၢ်က့ၤတၢ် ကစီၣ်လီၤတံၢ်လီၤဆဲး ဒီးအပူၤကွံာ်တဲဝဲဒၣ် ကီၤလၤဟိဒီးသုးက့လွံၢ်လဲၤန့ၢ်အကျိဧါ မနုၤ ပတလဲၤန့ၢ်အကျိနီတခိၣ်ဘၣ်. ရၤလီၤဝဲ social media ပူၤ သုးက့ခိၣ်ဘၣ်ဟ့ၣ်က့ၤသဲကျိဧါ မနုၤသဲကျိ တၢ်ဝဲန့ၣ် ပတလဲၤန့ၢ်အကျိနီတခိၣ်ဘၣ်. တၢ်မ့ၢ်ဒ်လဲၣ်ဂ့ၤဒ်န့ၣ် သုးက့လွံၢ်န့ၢ်အကျိ သံကွၢ်က့ၤသုးက့ခိၣ် သုးက့ခိၣ် နၢ်ဟူနပှၤန့ၢ်ပကျိ မ့ၢ်ဒီးအဝဲဒၣ်ပနၢ်ပၢၢ်သ့လီၤ လၢ အဝဲဒၣ်ပကတဲဒ်လဲၣ် သုးက့ခိၣ်အီၤဒ်န့ၣ် သုးက့ခိၣ်တၢ်မုၢ် အဝဲသုးက့ခိၣ် သုးခိၣ်တၢ်မုၢ်လၢ် မ့ၢ်အဃိန့ၣ် တၢ်အံၤဒီးတဲဘၣ် တၢ်ကစီၣ်လၢပနၢ်ဟူအကြၢး ပမၤလီၤတံၢ်လီၤဆဲးအကဲဖိမး, ကနၣ်တၢ်ကစီၣ်ရ့တမ့ၢ်တၢ်ဘၣ်ဒီး အတဲထွဲပှၤခံတမ့ၢ်တၢ်ဘၣ်, တၢ်လၢကၠီၣ်တဲၣ်န့ၣ် အပ့ၢ်ဆါအိၣ်တဘျုးဒူၣ်ညါ, တၢ်ကစီၣ်လၢအဟဲကရ့န့ၣ် အဝဲသ့ၣ်ပာ်ဖှိၣ်ပာ်ဖှိၣ်ဝံၤဒီး အပ့ၢ်ဆါလၢကဘၣ်ပှ့ၤဝဲတၢ်ကစီၣ်န့ၣ် အိၣ်ကဒူၣ်ဒူၣ်ဒံး, ပှ့ၤဝဲတၢ်ကစီၣ်တမ့ၢ်တၢ်ကစီၣ်ဘၣ် လီၤတံၢ်လီၤဆဲး အဝဲသ့ၣ်ဘၣ်ပှ့ၤဝဲလီၤ. မ့ၢ်မးတၢ်ကစီၣ်လၢအမ့ၢ်အသါဒံး တၢ်ကစီၣ်လၢအမ့ၢ်အသါန့ၣ် ဘၣ်တီၢ်ရကဝဲဆူအပဒိၣ် ဘၣ်တီၢ်ရကဝဲဆူအသုးထဲအိၣ်မး, ပဝဲပတၢ် ပတပှ့ၤတၢ်ကစီၣ်ဘၣ် တၢ်ကစီၣ်န့ၣ် အဝဲန့ၣ် အဝဲန့ၣ် ပကြၢးမၤလီၤတံၢ်တၢ်ကစီၣ်တကဲးဖိမး, အ့ၣ်ဒိးဟ့ၣ်ကူၣ်ဟ့ၣ်ဖးမး, ကီၢ်ပူၤကီၢ်ချၢန့ၣ် မ့ၢ်တၢ်လုၢ်ဖးဒိၣ်နီၤ တံၤနီၤ လၢနဟ့ၣ်ယၤနတၢ်ဆၢကတီၢ်လၢနတချုးဘၣ်တခီခီ, ဒီး အဝဲနဟ့ၣ်ပှၤတၢ်ဆၢကတီၢ်ဒ်သိးဒီးပထံဖိကီၢ်ဖိသ့ၣ်တဖၣ် တၢ်နၢ်ပၢၢ်လိာ်သးကအါထီၣ်အဂီၢ် ဒီးပကအိၣ်မူဃူဃူဖိးဖိး ဒ်သိးဒီးပှၤဟဲမၤနၢၤအဝၤသုတနံၤတဂ့ၤအဂီၢ်, ပတၢ်ထံၣ်ကမ့ၢ်တမံၤဃီအဂီၢ် ဒီးပတသုနာ်အီၤ အဝဲတၢ်လၢကဆိၣ်ဆိၣ်ကတံၢ်တံၢ်တဂ့ၤအဂီၢ် အဃိန့ၣ် ပတၢ်ဃ့စံးဘျုးဘၣ်နၤလၢနဟ့ၣ်ယၤနတၢ်ဆၢကတီၢ်နီၤ. မ့ၢ် မ့ၢ် သရၣ်မ့ၢ် မ့ၢ် မ့ၢ်.